လၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါတဂၤ, အိၣ်ထဲတဂၤလီၤနီၤ, ပှၤဆှၢဃီၤတၢ်မၤစၢၤဖဲမဟါ, ပှၤလၢအမၤစၢၤတၢ်တဂၤအံၤန့ၣ်ဒီး ပကိးဝဲဒၣ်အမံၤလၢကၠီလ့, အနီၢ်ကီၢ်န့ၣ် အပာ်ဖျါထီၣ်န့ၢ်ယၤဒီး นามสกุล ခဲလၢာ်လီၤ, ဒီးအ last name ခဲလၢာ်, ယဆိကမိၣ်သးလၢယတပာ်ဖျါထီၣ်ဘၣ်နီၤ, အ last name န့ၣ် ယကပာ်ဖျါထီၣ်ထဲအမံၤလီၤ, ပကိးဝဲဒၣ်အမံၤလၢကၠီလ့, အဝဲဆှၢဃီၤဝဲဒၣ်စ့ဖဲမနၤန့ၣ်ဒီး 20,000, 20,000, ဒီးအဝဲဒၣ်ပှၤမၤစၢၤတၢ်တဂၤ ကၠီလ့တဂၤအံၤန့ၣ် အဝဲအိၣ်ဝဲဒၣ်လၢနူၤဘိ, နူၤဘိတၢ်လီၢ်န့ၣ် ပကိးဝဲဒၣ်လၢတလးအီကျါ, တၢ်တတီၤန့ၣ် ယလဲၤမၤစၢၤဘၣ်တၢ်တဘျုးဘျီညါက့, နူၤဘိတလးအီကျါန့ၣ်, ဒီးအဝဲဒၣ်ဆှၢဃီၤဝဲဒၣ်စ့ 20,000 န့ၣ် အဝဲမၢလီၤဃာ်ယၤဒ်အံၤ တဲဝဲဒၣ်တိခိၣ်တခါန့ၣ် မၢမၤစၢၤဝဲဒၣ် KTG လၢကပှ့ၤဝဲဒၣ်တၢ်သူၣ်ထီၣ်တဖျၢၣ်န့ၣ် 10,000, မၤစၢၤဝဲဒၣ် KTG ကပှ့ၤတၢ်သူၣ်ထီၣ်န့ၣ် 10,000, ဝံၤဘျီန့ၣ် ဆူမဲာ်ညါ 10,000 န့ၣ် အဝဲဒၣ်မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲ, ပှၤစံၣ်တၢ်ဒုးလၢ အဝဲဒၣ်ကညီကီၢ်တကပၤ 10,000, အဃိသတးဒီးအစ့န့ၣ် 20,000 န့ၣ် လၢာ်ကွံာ်ဝဲဒၣ်လၢတၢ်မၤစၢၤခံခါလၢာ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ကၠီလ့ အိၣ်ဝဲဒၣ်လၢနူၤဘိ တလးအီကျါ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. မ့မ့ၢ်လၢ ပှၤလၢကဆှၢဃီၤတၢ်မၤစၢၤ လၢ first name last name သ့ၣ်တဖၣ်လၢဆၢကတီၢ်ခဲအံၤဒုး ယဆိကမိၣ်သးလၢ ယလဲၤထုးထီၣ်န့ၢ်သုတသ့ဒံးဘၣ်, လဲၤထုးထီၣ်တသ့ဒံးဘၣ်, ဘၣ်မနုၤအဃိသတးလၢယအိၣ်လၢ အဝဲဒၣ်ယကဘၣ်ဒုးဃာ်သးအဆၢကတီၢ်, ယတၢ်န့ၣ် က free လၢလါ April ထီၣ် 1 သီ လၢကီၢ်ကၠီၣ်တဲၣ်အနီၣ်ထိၣ်, အဃိသတးဒီးန့ၣ်ဒီး သုမ့ၢ်အဲၣ်ဒိးဆှၢဃီၤတၢ်မၤစၢၤတခါခါ ယဆိကမိၣ်သးလၢသုဆှၢဃီၤတသ့ဒံးဘၣ်, ယလဲၤဟံးန့ၢ်သုတသ့ဒံးဘၣ်, တဲညီလိၤလိၤ. အဝဲအံၤမ့ၢ်ဝဲဒၣ် တနၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.